ကဲ နံၤလၢအဂ့ၤ နံၤလၢအဂ့ၤ တဘျီကဒီး ဂီၤမီတကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံ ယအိၣ်ဒီးတၢ်ကစီၣ်ဘၣ်ဃးလၢ ဒဲကဝီၤအတၢ်ဟူးတၢ်ဂဲၤဒီး TBC အတၢ်ရဲၣ်တၢ်ကျဲၤ လၢ สำนักข่าวชายขอบ ပာ်လီၤဝဲဒၣ်နီၤ ကွဲးလီၤဝဲဒၣ် หนุนเสริมให้ผู้ลี้ภัยออกมาทำงานนอกศูนย์พักพิง TBC เดินหน้าเตรียมความพร้อม ประธานเครือข่ายเผยแรงงานกังวลใจ ไม่คุ้นเคยโลกภายนอก เหตุอยู่แต่ในศูนย์ทั้งชีวิต ต้องใช้เวลาปรับตัว အဝဲဘၣ်ဃးလၢ တၢ်ကွၢ်ထံကွၢ်ကဒါက့ၤ ပှၤဒဲကဝီၤလၢအဟးထီၣ်မၤတၢ်သ့ၣ်တဖၣ် လၢတၢ်ဖံးတၢ်မၤလီၢ်လၢ company တဖျၢၣ်တဖျၢၣ် ဒီး ဆီၣ်ထွဲ ပှၤဒဲကဝီၤဖိ ပှၤဃ့ၢ်မှံဟးဖျိးသ့ၣ်တဖၣ်လၢအိၣ်လၢဒဲကဝီၤပူၤ ဟးထီၣ်မၤတၢ်လၢတၢ်ချၢန့ၣ်လီၤ. ဘၣ်ဆၣ်သနာ်က့တဲဝဲ TBC လၢအမ့ၢ်ကိးဝဲဒၣ် The Border Consortium TBC အခိၣ်န့ၣ် တဲဝဲဒၣ် ပကဘၣ်အိၣ်ဒီးတၢ်ကတဲာ်ကတီၤသးပှၤလၢအလဲၤတ့ၢ်လံသ့ၣ်တဖၣ်န့ၣ် အခီပညီအခိၣ်ပူၤလံ အဝဲအိၣ်ဝဲဒၣ်သ့လံ ဒီးဂၢၤထီၣ်လံ ဒီးပှၤလၢအကလဲၤကး ဘၣ်မတၤလဲၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ ဒဲကဝီၤပူၤန့ၣ် ထီဘိတဘိယူၢ်ဃီစးထီၣ်လၢအအိၣ်ဖျဲၣ်လီၤန့ၣ်လီၤ. ဒီးတုၤလၢဒိၣ်ထီၣ် ဒီးပှၤလၢအကမၤတၢ်ဖံးတၢ်ကဲ မၤတၢ်ဖံးတၢ်သ့န့ၣ်အိၣ် ဘၣ်ဆၣ်သနာ်က့ အဝဲကဘၣ်သဂၢၢ်ဒီးတၢ်အသီအသီ social လၢအသီ တၢ်ရဲၣ်တၢ်ကျဲၤလၢအသီ ကဘၣ်သူအီၤတၢ်အိၣ်မူဒ်လဲၣ်န့ၣ် အဝဲဒၣ်န့ၣ် ကဘၣ်သူတၢ်ဆၢကတီၢ် လၢကမၤနၢ်ပၢၢ်အသးန့ၣ်လီၤ. စံးဝဲဒၣ်ဒ်န့ၣ် တမ့ၢ်လၢ တၢ်ကံသၢအဲၣ်ဒိးလဲၤ ဒီး ပှၤတသိၣ်လိမၤယုၤနီတမံၤဘၣ်န့ၣ် တမ့ၢ်တၢ်အညီစ့ၢ်ကီးဘၣ်. ဒ်သိးလၢပှၤကလဲၤလၢကီၢ်သၢဘ့ၣ်တဘ့ၣ်န့ၣ် အဘၣ်ထီၣ်တၢ်မၤလိမ့ၢ်ထီၣ် ထီၣ်မ့ၢ်ထီၣ် ဒ်သိးကနၢ်ပၢၢ်ပှၤအသနူသ့ၣ်တဖၣ် ယိၤကီၢ်နာ်က့ကန့ၣ်က့လီၤ. ဘၣ်ဆၣ်ပှၤလၢအဟးညီနုၢ်သ့ၣ်တဖၣ်ဒီး အဝဲဒၣ်နၢ်ပၢၢ်ဝဲ ကဂ့ၤနီၤ ပှၤယိၤကီၢ်ဖိလၢအိၣ်လၢကစၢၢ်ခိၣ်နီၢ်ဆိဒံး ကလဲၤသးဒ်န့ၣ်လီၤ. ဖဲလၢ 8 တုၤလၢသီ 10 တလါညါအံၤနီၤ လၢဝ့ၢ်ကံမဲတဲဝဲဒၣ်နီၤ TBC န့ၣ် အဝဲဒုးအိၣ်ထီၣ်ဝဲဒၣ် project တခါ လၢတၢ်အိၣ်ဖှိၣ်သကိး တၢ်မၤသကိး တၢ်နၢ်ပၢၢ်သကိး လၢအဝဲဒၣ်တဖုၣ်ထီလီၤလီၢ်ဘၣ် ကဒိးန့ၢ်တၢ်ထ့သိးတုၤသိး လၢဃုာ်ဒီးသ့ၣ်ခိၣ်လၢအငါတၢ်ဒီးပှၤလၢကလဲၤမၤသ့ၣ်ခိၣ်အတၢ်သ့ၣ်တဖၣ် ကဘၣ်ခီတီလဲဝဲဒၣ်အတၢ်အိၣ်သး ဒုးနၢ်ပၢၢ်လိာ်သး အတၢ်အိၣ်သးတဲဝဲဒၣ်နီၤ ဒီးတၢ်ဒုးကဲထီၣ်တၢ်မၤလိတဘျီညါအံၤ project တဘျီညါအံၤနီၤ တဲဝဲဒၣ် ကွဲးထီၣ်ဝဲခိၣ်နၢ်မ့ၢ်ဂ့ၤ ပှၤလၢအအဲၣ်ဒိးလဲၤမၤတၢ်သ့ၣ်တဖၣ် ဟးကွၢ်ဝဲဒၣ်တၢ်မၤလီၢ်တတီၤတတီၤလၢ ပှၤဃ့ၢ်မှံဟးဖျိးသ့ၣ်တဖၣ်လဲၤမၤတ့ၢ်လံတၢ် ဒ်အမ့ၢ်ပဒိၣ်ဖးဒိၣ် အတၢ်အၢၣ်လီၤဆၢတဲာ် လၢမဟိတနံၣ် 2028 26 သီ August ဆၢလီၢ်ခဲကိာ်တလါ အဃိသတးန့ၣ် ကဘၣ်အိၣ်ဝဲဒၣ်ဒီးတၢ်ကဟုကယာ် ဟ့ၣ်တၢ်ဒိအိၣ်တဆူၣ်တချ့ ကဘၣ်လဲၤပျးသးတၢ်ဆါဟံၣ် အဝဲဒၣ်န့ၣ် တၢ်ကဟုကယာ်တၢ်အါမးခး ကဘၣ်အိၣ်ဝဲဒၣ်လၢသ့ၣ်ခိၣ်အစုပူၤ ကဘၣ်မၤဝဲဒၣ် ဒီး တၢ်ဆီတလဲသ့ၣ်တဖၣ် မ့ၢ်အိၣ်ထီၣ်လၢတၢ်ဘူၣ်တၢ်ငါတၢ်တလဲတၢ်လီၢ်တၢ်ကျဲသ့ၣ်တဖၣ် ကဘၣ်ဒုးသ့ၣ်ညါဝဲလီၤတံၢ်လီၤဆဲး ဒီးပှၤကွၢ်ထွဲတၢ်လၢအမ့ၢ် TBC န့ၣ် အဝဲတပာ်တအၢအမဲာ်အနၢ်စ့ၢ်ကီးဘၣ်. အဝဲဒၣ်မ့ၢ်မူဒါလၢအဝဲကဘၣ်လူၤပိာ်ထွဲက့ၤဝဲဒၣ် ပှၤဒဲကဝီၤဖိလၢအလဲၤထီၣ်အလဲၤမၤတၢ်သ့ၣ်တဖၣ် ဆိကမိၣ်န့ၣ် တၢ်မ့ၢ်မၤသးဒ်တနံၣ်တဘျီခံဘျီန့ၣ် အဝဲဒၣ်ကဘၣ်လူၤအိၣ်သကိးဝဲဒၣ် ကီၢ်ရ့ၣ်တဘ့ၣ်တဘ့ၣ်တဘ့ၣ်ဖဲန့ၣ် ဖဲအံၤန့ၣ်တဲဝဲထဲလၢ လၢကံၢ်မဲတကပၤနီၤ ဒီးပှၤအမံၤလၢ Londy Red Martin တဂၤန့ၣ် မ့ၢ်ဝဲဒၣ်ပှၤအခိၣ်လၢ TBC စ့ၢ်ကီးနီၤ အဝဲဒၣ်ပာ်ဖျါထီၣ်ဝဲဒၣ်နီၤ တၢ်ဆၢတဲာ် ကီၢ်ကၠီၣ်တဲၣ်အတၢ်ဆၢတဲာ်န့ၣ် မ့ၢ်တၢ်ဆၢတဲာ်လၢအဂ့ၤဒိၣ်မးလၢဟ့ၣ်တၢ်ခွဲးတၢ်ယာ်န့ၣ်လီၤနီၤ. ဘၣ်တနီၤနီၤန့ၣ်အိၣ်ဝဲဒၣ်လၢ တၢ်ဃ့ၢ်မှံဟးဖျိးအလီၢ်ဝဲအံၤ လၢဒဲကဝီၤန့ၣ် အနံၣ်လၢ 40 ညါ အဃိသတးန့ၣ် ကဆီတလဲတပျၢ်နၢ်ဃီဃီလၢတၢ် ကဘၣ်ဆီတလဲက့ၤလၢတၢ်ဒိးန့ၢ်တၢ်မၤစၢၤလၢတၢ်ဂုာ်ကျဲးစၢးဆၢထၢၣ်လၢအကစၢ်ခီၣ်, အဝဲဒၣ်အံၤမ့ၢ်တၢ်လၢကဘၣ်ဒိးန့ၢ်တၢ်မၤလိစ့ၢ်ကီး မ့ၢ်တဒိးန့ၢ်တၢ်မၤလိဘၣ်ဒီး ကကဲထီၣ်ဘၣ်ဖုးတၢ်ကီတၢ်ခဲန့ၣ်လီၤ. ဒီးစံးကဒီးဝဲ အဝဲဒၣ်အံၤ တၢ်တၤတၢ်ဒီး ပှၤသ့ၣ်တဖၣ်အံၤအိၣ်ဝဲဒၣ်န့ၣ်လီၤ လၢတၢ်သူအီၤ တၢ်အိၣ်မူ တၢ်ဆီတလဲသး တၢ်ရ့ဒီးပှၤဂုၤပှၤဂၤသ့ၣ်တဖၣ် ဒီးထူသနူအလုၢ်အလၢ်လၢဟီၣ်ကဝီၤဝဲန့ၣ်သ့ၣ်တဖၣ် အဝဲဒၣ်ယကတဲညီလၢအဖုၣ်လီၤနီၤ. တၢ် ဒီး ဘၣ်ဃးဝဲဒၣ်လၢ ကရံၣ်နံၤ တကပၤစ့ၢ်ကီး ပှၤကရံၣ်နံၤဖိသ့ၣ်တဖၣ် ကဘၣ်အိၣ်ဒီးတၢ်မၤလိ ပှၤလၢကဟးထီၣ်မၤတၢ်လၢတၢ်ချၢ ကဘၣ်အိၣ်ဒီးတၢ် ကဘၣ်ဒိးန့ၢ်တၢ်သိၣ်လိမၤယုၢ် ဒီး TBC ဒီးပှၤလၢဂ့ၢ်ဝီခွဲးယာ်သ့ၣ်တဖၣ် ကဘၣ်နုာ်လီၤဒီးဟ့ၣ်တၢ်သိၣ်လိန့ၣ်လီၤ. ဒီးတကးဒံးဘၣ်န့ၣ် TBC အခိၣ်စံးဝဲဒၣ်နီၤ, ပဒိၣ်တၢ်ဖံးတၢ်မၤန့ၣ် မ့ၢ်တၢ်လၢအဂ့ၤ တၢ်ခွဲးတၢ်ယာ် မ့ၢ်တၢ်လၢအဂ့ၤခဲလၢာ်ခဲဆ့လီၤ. ကြၢးမၤလီၤစှၤက့ၤမုၢ်နံၤမုၢ်သီလၢကဘၣ်အိၣ်ခိးတၢ်မၤ, မ့တမ့ၢ်လဲၤလံကဘၣ်အိၣ်ခိးအသီလၢအဆံညါန့ၣ် တစးထီၣ်ဘၣ်တၢ်မၤဒံးဘၣ်, စ့လၢကပှ့ၤအီၣ်ပှ့ၤအီတအိၣ်ဘၣ်. ပှၤတနီၤနီၤဟးထီၣ်ထဲစုယၢ်ခီစ့လၢအထၢၣ်ပူၤတအိၣ်ဘၣ်. ဘၣ်မနုၤလဲၣ် အဝဲမ့ၢ်ပှၤဃ့ၢ်မှံဟးဖျိး ပှၤအိၣ်လၢဒဲကဝီၤပူၤ, ဒီးဂ့ၤလံ ပအဲၣ်ဒိးလၢ တၢ်အသီ 10 န့ၣ် ကလီၤစှၤက့ၤဖဲ 2 သီ 3 သီ ပဟ့ၣ်တၢ်အဒိ, အဝဲဒၣ်န့ၣ် ကကဲဝဲဒၣ် ကမၤလီၤမၢ်ကွံာ်ဝဲတၢ်ကီတၢ်ခဲလၢပှၤလၢအလဲၤမၤတၢ်သ့ၣ်တဖၣ် ဘၣ်သဂၢၢ်ဝဲဒၣ်န့ၣ်လီၤ. ဖဲလၢတၢ်လဲၤလီၤကွၢ်လၢ เชียงใหม่ နီၤ, တၢ်အိၣ်သးလၢပှၤဒဲကဝီၤဖိသ့ၣ်တဖၣ်ဖံးတၢ်မၤတၢ်နီၤ, တဲဝဲဒၣ် အိၣ်ဝဲဒၣ်မုာ်မုာ်ခုၣ်ခုၣ်နီၤ, တၢ်ကီတၢ်ခဲတအိၣ်ဘၣ်, ဒီးအဝဲသ့ၣ်စဲးကဒါက့ၤ phone ဒီးတဲကတိၤသကိး တၢ်ဒီးအဘူးအတံၢ်သုးညိဒီးအတံၤသကိးလၢဒဲကဝီၤပူၤသ့ၣ်တဖၣ်န့ၣ် အဝဲသ့ၣ်တဖၣ်အိၣ်စ့ၢ်ကီးဒီးတၢ်သးအိၣ်လၢကလဲၤမၤတၢ်အါထီၣ်စ့ၢ်ကီးန့ၣ်လီၤ. တဲဝဲဒၣ်နီၤ လၢအပူၤကွံာ်န့ၣ် ပှၤလဲၤမၤတၢ်အနီၣ်ဂံၢ်နီၤ, ဒဲကဝီၤလၢအလဲၤမၤတၢ်လၢတၢ်လီၢ်အယံၤ, အခီပညီလဲၤဖဲန့ၣ် အိၣ်ဖဲန့ၣ် မံဖဲန့ၣ်, မၤတၢ်ဒီးသ့ၣ်ခိၣ်ဖဲန့ၣ်, ဆၢကတီၢ်ဘၣ်လၢ အဲၣ်ဒိးဟးက့ၤဟးဒီး အဝဲကဘၣ်ဃ့ဝဲအခွဲး ကဘၣ်တဲဆိဝဲ မုၢ်နံၤမုၢ်သီ လဲၤမၤတၢ်နီၣ်ဂံၢ်ခဲလၢာ်ခဲဆ့န့ၣ် 4,000 တုၤလၢ 4,500 ညါ တဲဝဲဒၣ်နီၤ, စးထီၣ်ဖဲလၢပဒိၣ်ဟ့ၣ်တၢ်ခွဲးတၢ်ယာ်အဆၢကတီၢ်န့ၣ် ဒီးတၢ်မၤသးဒ်အံၤအဃိသတးန့ၣ် ပှၤဒဲကဝီၤသ့ၣ်တဖၣ်အိၣ်ဒီးတၢ်သူၣ်ဆူၣ်သးဂဲၤ လၢကဆၢထၢၣ်လၢအကစၢ်ခီၣ် ဒီးကဟဲမၤတၢ်အနီၣ်ဂံၢ်န့ၣ် အါထီၣ်ဒံးဝဲဒၣ်န့ၣ်လီၤ. အဝဲဒၣ်န့ၣ် ဘၣ်ဃးလၢ TBC အခိၣ်ဖးဒိၣ်လၢကီၢ်ကၠီၣ်တဲၣ်ပူၤဒီးလၢ Asia ပူၤန့ၣ် အိၣ်စ့ၢ်ကီး, ဘၣ်ဆၣ်သနာ်က့ အဝဲဖဲဟီၣ်ကဝီၤဝဲ လၢ ပကတဲမးလၢ လၢဟ့ ဟီၣ်ကဝီၤမ့တမ့ၢ်ဘၣ် ကံၢ်မဲ, မ့တမ့ၢ်ဘၣ် ပှၤဃ့ၢ်မှံဟးဖျိးလၢကီၢ်ကၠီၣ်တဲၣ်ပူၤအ TBC အခိၣ်ကန့ၣ်, အဃိသတးန့ၣ် ဒ်သိးသရၣ်ဒိၣ် Robert ထွေး စ့ၢ်ကီး အဝဲပာ်ဖျါထီၣ်စ့ၢ်ကီးဝဲဒၣ် အမ့ၢ်ဝဲဒၣ် ပှၤဃ့ၢ်မှံဟးဖျိးအပှၤပၢၤလီၢ်ဆ့ၣ်နီၤတဂၤ, အဝဲ ပာ်ဖျါထီၣ်ဝဲဒၣ်လၢတၢ်ကစီၣ်နီၤ တဲဝဲဒၣ် ကီၢ်ကၠီၣ်တဲၣ်အိၣ်ဒီးအတၢ် နယိဘၣ်န့ၣ် အတၢ်ကလုၢ်တၢ်ရဲၣ်တၢ်ကျဲၤတခါအံၤလၢ ပှၤကဟးထီၣ်မၤတၢ်န့ၣ် ပသးခုဒိၣ်မးန့ၣ်လီၤ. ဘၣ်ဆၣ်ပအိၣ်ဒီးဒ်တၢ်ဘၣ်ယိၣ် ပဝဲဒၣ်ကမံးတံာ်သ့ၣ်တဖၣ် လၢလံာ်ဖိလဲၢ်ဖိသ့ၣ်တဖၣ်ဒီး အဲၣ်ဒိးတၢ်လီၤတံၢ်လီၤဆဲး လၢပဒိၣ်န့ၣ်ကြၢးထုးထီၣ်န့ၢ်ပှၤဒဲကဝီၤဖိသ့ၣ်တဖၣ်အလဲၤမးလၢ ယနၤန့ၣ်မ့ၢ်ပှၤဒဲကဝီၤဖိ ယမ့ၢ်ပှၤဒဲကဝီၤဖိလီၤ ယအိၣ်ဒီးယခိၣ်ဂီၤ တၢ်ဂီၤတဘ့ၣ်ဘ့ၣ် တၢ်အုၣ်ကီၤသးတခါခါ ဒ်သိးလၢပှၤဒဲကဝီၤဖိသ့ၣ်တဖၣ်ကအိၣ်ဒီးတၢ်သဘျ့စ့ၢ်ကီးလၢကဃုဝဲအသ့ၣ်ခိၣ်ဖဲအဘူး တဘၣ်လဲၤတၢ်လီၢ်ယံၤဘၣ်. မ့ၢ်အိၣ်ဒီးလံာ်ဒီးလဲၢ်ဘျီ ယလဲၤဃုတၢ်မၤန့ၣ် သးအတမၤကီလၢၤဘၣ် ပၢၤကီၢ်ဒီးတမၤကီလၢၤဘၣ်. အဝဲဒၣ်န့ၣ် တၢ်ကီတၢ်ခဲလၢတၢ်ဟးထီၣ်အလီၢ် တအ့စ့တဝါဒံးဘၣ်လၢတၢ်ဂ့ၢ်တခါအံၤ မ့ၢ်အိၣ်ဒီး လဲၤမးတဘ့ၣ်န့ၣ် ပှၤသ့ၣ်ညါနၤလၢနမ့ၢ်ပှၤလၢ ပှၤဒဲကဝီၤလၢ အဲၣ်ဒိးဒိးန့ၢ်တၢ်မၤ ဒီးကကတိၤသကိးတၢ်ဒီး သ့ၣ်ခိၣ်လၢအကငါအီၤန့ၣ် ကညီဝဲဒၣ် ကန့ၢ်ဝဲတၢ်မၤလၢဘူးဝဲဒၣ်ဒီးအတၢ်လီၢ်တၢ်ကျဲ ဒီးအဟံၣ်ဖိဃီဖိန့ၣ်လီၤ. အဝဲဒၣ်န့ၣ် မ့ၢ်ဝဲဒၣ်သရၣ်ဒိၣ် Robert ထွေး အတၢ်ဟ့ၣ်ထီၣ် အတၢ်ဟ့ၣ်ထီၣ်တၢ်ထံၣ် ဒီး တၢ်လၢပအိၣ်ခိးန့ၣ် မ့ၢ်ဝဲဒၣ်ပအိၣ်ခိးဝဲဒၣ်ပဒိၣ် အတၢ်ဆၢတဲာ် လၢကဟ့ၣ်ပှၤတၢ်ခွဲးတၢ်ယာ်, ကဟ့ၣ်တၢ်ခွဲးတၢ်ယာ်ဒီးပှၤခံဖုလၢာ်အံၤန့ၣ်လီၤ. ဒီးလီၤဆီဒၣ်တၢ်ပှၤတဖုကဒီးလၢ ကၠီၣ်တဲၣ်ကိးဝဲ กลุ่มเปราะบาง ပှၤလၢအက့ၢ်အဂီၤတဂ့ၤဘၣ်သ့ၣ်တဖၣ်မး, အဃိသတးန့ၣ် ခါဆူညါပဒိၣ်ကဘၣ်အိၣ်ဝဲဒၣ်ဒီးတၢ်မၤတခါခါ, တၢ်မၤစၢၤတခါခါစ့ၢ်ကီး ဒီးအဝဲဒၣ်ကဒိးန့ၢ်ဃုာ်ဝဲဒၣ်တၢ်ဘျုးတၢ်ဖှိၣ်ဒီးပှၤလၢအဒိးန့ၢ်ဝဲဒၣ် လဲၤမၤသ့ၣ်တဖၣ် အဝဲဒၣ်န့ၣ်မ့ၢ်တၢ်ထံၣ်တခါလၢ ကြၢးအိၣ်ဝဲဒၣ်န့ၣ်လီၤ. ဒီးလီၤဆီဒၣ်တၢ်ဒီးမ့ၢ်တၢ်အရ့ဒိၣ်စ့ၢ်ကီးတဘျုးမံၤ ပှၤလၢအကဟးထီၣ်မၤတၢ်သ့ၣ်တဖၣ်နီၤ တနီၤ အဝဲဒၣ်မ့ၢ်ဝဲဒၣ် ဒဲကဝီၤကမံးတံာ်, မ့ၢ်ဝဲဒၣ်ကၠိသရၣ်, မ့ၢ်ဝဲဒၣ်ကသံၣ်သရၣ်, အဝဲသ့ၣ်တဖၣ်အံၤ အိၣ်ဒီးတၢ်ရ့ဒိၣ်ဒိၣ်မးလၢဒဲကဝီၤအပူၤစ့ၢ်ကီးန့ၣ်လီၤ. တဲဝဲဒၣ်နီၤ. အဃိသတးန့ၣ် တၢ်ကီတၢ်ခဲအိၣ်တဘျုးမံၤ, ဘၣ်ဆၣ်သနာ်က့ TBC ဒီးပှၤလၢအအိၣ်ဒီးမူဒီးဒါသ့ၣ်တဖၣ် ဘၣ်မူဘၣ်ဒါသ့ၣ်တဖၣ် အဝဲကကျဲးစၢးဝဲဒၣ်လၢအဂ့ၤကတၢၢ်လီၤ. ဒီးကဘၣ်ကၠီအံၤလိာ်သးဒီး ပကတဲဒ်လဲၣ်နီၤ ကီၢ်ကၠီၣ်တဲၣ်အပှၤဘၣ်မူဘၣ်ဒါ ကီၢ်ကၠီၣ်တဲၣ် ပဒိၣ်သ့ၣ်တဖၣ် ကမ့ၢ်လီၤတံၢ်မး, တမ့ၢ်လၢပပျဲဃီၤပဖိပလံၤ အလံာ်တအိၣ်လဲၢ်တအိၣ် အမံၤကလီၤသၣ်ကလီၤ လဲၤမၤတအိၣ်, ခဲကီးမ့ၢ်ဟဲထီၣ်လီၤမူလီၤမၢ်ဖဲတၢ်အဒိ ထံထီၣ် ကဒံကဒါ တမ့ၢ်လၢပဆၢန့ၢ်ဘၣ်မး ကါတဲာ်ကဒံကဒါမး, အမံၤအသၣ် အလံာ်အလဲၢ်ပှၤတထံၣ်တၢ်နီတမံၤဘၣ်အဃိသတးန့ၣ် ကကဲထီၣ်ဝဲတၢ်ကီတၢ်ခဲန့ၣ်လီၤ. ခိၣ်နၢ်သ့ၣ်တဖၣ် ကျဲးစၢးရဲၣ်ကျဲၤဝဲဒၣ်လၢအဆိလၢချ့, ပှၤလၢအလဲၤမၤတၢ်သ့ၣ်တဖၣ်န့ၣ် အလဲၤမၤတအိၣ်ဒံးဘၣ်. ဘၣ်ဆၣ်သနာ်က့ ခါဆူညါလၢကလဲၤကဒီးတဖုန့ၣ် ကဘၣ်ထီၣ်ဘၣ်တၢ်မၤလိ ကဘၣ်သ့ၣ်ညါတၢ်အိၣ်သး, ဒီးကြၢးလၢကအိၣ်ဝဲဒၣ်ဒီးအတၢ်ဂီၤလီၤတံၢ်လီၤဆဲး အမံၤအသၣ်အနံၣ်အလါအအိၣ်အဆိး တၢ်လီၢ်တၢ်ကျဲန့ၣ်လီၤ. အဝဲဒၣ်န့ၣ်မ့ၢ်တၢ်ကတီၤပာ်စၢၤသး တခီခီ မၤတခီခီဒီး TBC လူၤပိာ်ထွဲရဲၣ်ကျဲၤလၢအလီၢ်ခံတခီခီ အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.